ခဲအံၤယကလဲၤဆှၢယဒိၣ်, ကလဲၤအိၣ်ကိးအပုၢ်အဝဲၢ်လၢအံၤလဲၣ်, အိၣ်ဖဲလဲၣ် အိၣ်လၢကါပူၤလံဒီး ဒိးန့ၢ်အဂီၤတဖျါလၢၤဒီး, ကဲ ခဲအံၤပကလဲၤဆှၢ ပဒိၣ်လီၤ, လဲၤဟးသးမုၢ်နမ့ၢ်လဲၤ, လဲၤလံ, ပလဲၤကွဲဝဲဒီးသရၣ်မုၣ်မနၤ ကဲ, တၢ်ဆိၣ်ဂ့ၤလီၤ, တနံၤညါကဘီယူၤပျီခံခီ, လဲၤဘၣ်ကဘီယူၤပျီခံခီ, လၢကူဖိဒိၣ်ဖိအဃိဒီး လဲၤဘၣ်ဃီလီၤကဘီယူၤပျီလီၤတၢ်အံၤ, ကဲ ခဲအံၤလဲၤဆှၢကဒါ ပကလဲၤဆှၢပှၤညီ, ကဟဲနီၢ်ဆဲးလီၤပှၤညီ, ကဲ မၤဒ်လီၤ, ကဲပှၤကၠီလံအံၤ, အကဘီန့ၣ်ဟဲက့ၤဘၣ်န့ၣ်, အခိၣ်နူာ်ဂ့ၤလဲၤကတၢၢ်ပူၤန့ၣ်, လၢမိၢ်ဟီချ့တဘျီလံဒီး, ပာ်လီၤလံ ပာ်လီၤလံ ကလဲၤလီၤလၢသးဒူလီၤ. ကဲ, ဒိၣ်, ကူဖိဒိၣ်ဖိဖဲညါလဲၤဒၣ် ကိးတဟူလၢၤကွၢ်, ကိးနၢ်ဟူလၢၤ ပာ်ကဲၤတၢ်, အထဲဒိးဝဲခ့ၡိဖိနၢ်ဖိလၢကိးတဟူလၢၤ, ဘၣ်ဒိဘၣ်လၢအချၢဃံဘၣ်လီၤ, ဝဲ, ပှၤဒုးကလဲၤဖဲလဲၣ်နၤ, လါပှီၤကျါအံၤဒ် ဟဲကဘီယူၤပျီလၢမုၢ်နၤဒီး ပှၤအိၣ်ဒံးဒီး ပှၤကျါပျုၢ်ဟးဟီမ့ၢ်, ဟးလၢမုၢ်ခံ ဟးလၢမုၢ်နၤ, နကွၢ်အိၣ်လၢနပှၤန့ၣ် ဒီဒူၣ်အဖိသၣ်, ဟးမူသူဝဲနၤအံၤ, တၢ်ခံးလံ, ဝဲန့ၣ်ဒီး, ဝဲပှၤကဟဲက့ၤလၢန့ၣ်ဒီဒူၣ်, ပှၤဟဲက့ၤလၢန့ၣ်ဒီဒူၣ်, ယဒိၣ်လဲၤဆဲးကွၢ်ထၢၣ်လံ ဆဲးလၢ online လီၤ, လၢအံၤ, ယဒိၣ်လဲၤပိာ်ကၠိက့ၤ အဒ့မုၣ်က့ၤ, ထံကီၢ်ဘ့ၣ်က့ၤဒီးက့ၤဘျီဂီၢ်က့ၤသ့, ဘၣ်လဲၤတခါ, ပဒ့မုၣ်ဟဲအိၣ်ကိးဒီးက့ၤဒီးက့ၤတဘၣ်ဘၣ် အိၣ်လၢထံလၢကီၢ်ယၤကီကဒိၣ်မး ဘၣ်လဲၤပိာ်ကၠိက့ၤ ပုၢ်ဒီးဘၣ်ဟးထီၣ်အံၤလၢဟါခီဘၣ်, ဘၣ်လဲၤကဘီယူၤတဂၤတဘ့ၣ်, ကီဒိၣ်မး, ပှၤဟဲဆှၢဒီဒူၣ်, ပ video ဒ်ပခိးကွၢ်အံၤလၢဟဲက့ၤလီၤ ပကပာ်လီၤလၢဟဲက့ၤကဒါလီၤ တလါ, နကွၢ်လဲၤကွၢ်ကၠူၣ်တၢ်ဒီဒူၣ်လဲၤကွၢ်ဆၢ, ဝဲ, လဲၤကွၢ်ကၠူၣ်အဒီဒူၣ်ဟဲဒၣ်လံၤဖိလိၤဖိဒီဒူၣ်, အလံၤဖိအိၣ်ခိး လဲၤကွၢ်လၢဆဲးလံ, ပှၤတိစၢၤမၤစၢၤဒီဒူၣ်လံ, ကလဲၤလီၤလီၤ, လဲၤပိာ်ကၠိက့ၤဒ့မုၣ်လဲၤပူၤဃီထံဘၣ်, ဒ့မုၣ်ဒုးအီၣ်ဘီယူၤလၢမုၢ်ဂီၤဘ့ၣ် အဝဲဘၣ်လဲၤက့ၤလၢဟါခီဘ့ၣ်, ကဲလဲၤတုၤလၢနကွၢ်ပှဲၤနၣ်ရံၣ် တနၣ်ရံၣ် လဲၤခိးသးလၢကဘီယူၤပျီလၢန့ၣ်လီၤ လၢနီၣ်ဝ့ ကၠီၤစးဝါထၢၣ်လၢ ကၠီၤ အိၣ် 17 ကံလိဧါ, ဝ့ၢ် ကၠီၤထၢၣ်ဒီးကၠီၤလၢပှၤကညီ, တနံၤညါဟဲတုၤခံပျၢ်, နဟဲတုၤပှဲၤပျၢ်လဲၣ်, သၢပျၢ်, သၢပျၢ်, ခံပျၢ် ဝဲပဟးဘၣ်ဝဲလၢလၢနဟး, နဟးနဟဲက့ၤဘၣ်လၢၤဝဲလၢလၢ, ဟးတူၢ်ဒံတူၢ်ဒါလဲၤလိၤလၢအံၤ, မ့ၢ်ထံၣ်ဘၣ်လၢ thank you ဖျၢၣ်လီၤဒုးသးမံယဲလၢ ကဲကိးဝဲ, ဖၢကဘီယူၤပျီနီၤအံၤ, ပှၤကလဲၤဟးထီၣ်ဖံ, ဒီဒူၣ်ဒီဒူၣ်ဒီထၢ, ကဘီယူၤအါဘၣ်ဒၣ်လၢလွံၢ်, နကွၢ်လၢဘၣ်ဘၣ် ပှၤဟဲနုာ်လီၤဃီလၢန့ၣ်ပၢ်, ပာ်တၢ်ဃီလၢပၢ်, နတလဲၤဘၣ်န့ၣ်, လဲၤဂီၤယဲ, ထဲနလဲၤယၤ, နလဲၤယၤ, နလဲၤမးနီၤ, လဲၤမ့ၢ်ကိးတံၢ်နီၤ, လဲၤမ့ၢ်လၢကၠီဆံးအိၣ်နီၤ. ကၠိဧါ. ယလဲၤဘျီမး ယသီၣ်ယသ့ၣ်ကဘၣ်လဲၤ transfer ဒ်လၢ ရၣ်မုၣ်ဝဲပက့ၤဟဲကိးလၢန့ၣ်ဟီမး, ပက့ၤဟဲကိးလၢတဘ့ၣ်လီၤ ဝဲဒၣ်အိၣ်ထံခဲအိၣ်တဘ့ၣ်နီၤ, လၢပထံခဲတဘ့ၣ်. ကဘၣ်လဲၤကွၢ်လီၤ departure တသီတသီ immigration န့ၣ်မး, နသးခံဘ့ၣ်အံၤကလီၤတဲာ်နီၤ. ဟီလံ, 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 ဟီလံနီၤ. သးဖိသးဟီၣ်. ဒီးဟီလံနီၤ, ဒီးနမၤဒါယခိၣ်သၣ်ဖဲလဲၣ်. ဝ့ၢ်ကစၢ်ပှ့ၤဒိၣ်တၢ်တၢ်ဟါ. တၢ်ခါပှ့ၤဒိၣ်တၢ်နီၤ. ယဲဒၣ်ပှ့ၤဒိၣ်, ယဲဒၣ်ပှ့ၤဒိၣ်ဒီး ယဒိၣ်မးလၢကဘီယူၤပျီပူၤဘၣ်မး ဟဲက့ၤကိၤန့ၢ်ယၤလၢ တၢ်ဃးဒၢလီၤ. ဆရာကြီး, ဆရာကြီးဒိၣ်ဒီးလၢ ပှၤဒိၣ်ဒီးလၢ ကလဲၤလီၤ. Bye bye, bye bye. Bye bye, bye bye. ပထံၣ် video လၢဟဲက့ၤကဒါလီၤနီၤ. နီၢ်နီၢ်ဒီး ဘၣ်ယိၣ်လၢနွံဒ့ခွါ ဒိၣ်ယံၤ မၤလီၤမွဲယဲ မ့ၢ်လၢဘၣ်က့ၤစံၣ်လီၤ မုၢ်ဆါဖဲဃီဘိလိာ်ယၤ ထူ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  လၢန့ၣ်တဂၤ ကဲ က့ၤလီၤ က့ၤလီၤ bye bye. Bye bye. ကဲ တနံၤညါဒီး ပလဲၤဘၣ်ဘီယူၤပျီခံဝီ, ခံဝီဒီး တဟါညါဒီး ပ video လၢကတၢၢ်ဒီး ပခိးကွၢ်က့ၤလၢ ပှၤဟဲက့ၤကဒါလီၤ. လဲၤက့ၤမးကွၢ်က့ၤနီၤ, ခံဝီဆ့ကၤလီၤလီၤ, ဆ့ကၤလီၤလီၤ, ခံဝီ ဆ့ကၤလီၤလီၤ နဘၣ်နီတမံၤ, မဲာ်သီ, ပှၤမၤတဘ့ၣ်ဒီး အ့ဒီးက့ၤကျဲတဘၣ်လဲၣ်ဒီး တနွံခီသၢပျၢ်, ဘၣ် ကွၢ်ယကညီမ့ၢ် မုၢ်ခံမုၢ်နၤ ပှၤဒုးအပျုၢ်ဟးလၢမုၢ်ခံမုၢ်နၤ, ဟးရၤရၤ, ဝ့ၢ်, ဟးလၢမုၢ်ခံဟးလၢမုၢ်နၤလဲၣ်, အဝဲဖၢကဘီယူၤပျီဟဲက့ၤဒီဒူၣ်, ဟးလၢမုၢ်ခံဟးလၢမုၢ်နၤညါဒီဒူၣ်ဒီထၢ. ပှၤဒုးလွဲၢ်နၤ လွဲၢ်နၤ, အိၣ်ထီၣ်ဂီၤနၤ. ဟဲက့ၤဒီးထံခဲလံနၤ, နခးမၤကဲကလဲၣ်ကလဲၣ်. အိၣ်ပှ့ၤဘၣ်သံဒီး, ခိၣ်နူာ်အိၣ်ပှဲၤလၢသူဘၣ်လၢၤဘၣ်. ကဲပက့ၤလီၤ, ပမ့ၢ်ထံၣ်ဘၣ်ကဘီယူၤပျီ, အဝဲ ဖၢကဘီယူၤပျီဟဲဘၣ်လၢမုၢ်နၤ မးမးလီၤ. ကါဖးဒ့ကါယံၤပှၤညါဖးအါညါထံဧါ. ဝ့ၢ် တၢ်ဖးထီလၢ တၢ်ဖးထီ, တၢ်ဖးထီ. ယလဲၤဆၢဒိၣ်န့ၣ်, ယဟဲက့ၤဖဲနီၤ နာ်က့အဝဲတုၤလၢဟဲက့ၤဒါဒ်အံၤ မၢယလဲၤအိၣ်က့ၤလဲၣ်, အဖိလဲၤအိၣ်အဃိန့ၣ် ခိးကွၢ်နီၤ ကဟဲက့ၤဆိန့ၢ်တၢ်မနုၤလဲၣ်, ယဒိၣ်ဆၢန့ၢ်ယတၢ်မနုၤလဲၣ် ခိးကွၢ်. ကဲ ကဲ တၢ်ဘှဲက့ၤဖဲလဲၣ်, နီၣ်ဝ့ chocolate, အီၣ်ဘၣ်နီၣ်ဝ့ chocolate. ယၤတမၤမံၤ ဟ့ၣ်လၢမၤမံၤ ယန့ၢ်တဘိလံ. Thank you. အိ ဆ့ကၤတၢ်ဝဲ ယန့ၢ်တၢ်ကီတံၢ် ကိးဖိဒိၣ်ဖိလၢနီၣ်ဝဲဆှၢန့ၢ်ပတၢ်ယ့ၣ်နၤ တၢ်ပတဆှၢန့ၢ်တၢ်နီတမံၤဒီးမၤဒ်လဲၣ်. နီၣ်ဝဲ ဆ့ကၤဂ့ၤ Sender ပှၤဝဲဒၣ် န့ၢ်ဒီးလံ နီၣ်ဝဲဒၣ် ဝ့ၢ် နီၣ်ဝဲက့အံၤ နီၣ်ဝဲက့မး စးထီၣ်လၢအဆံးဖိတုၤလၢတမၢတၢ်န့ၣ် တဘ့ၣ်တမၢ ခံပီၢ် ကဲကွၢ်စၢ်ဝဲ 50 တပီၢ် တၢ်န့ၣ် 20 ကဲ ကိးဖိဒိၣ်ဖိလၢနီၣ်ဝဲတၢ်ဘျုးတၢ်ဖှိၣ်နီၤ နဆၢဒုးကွၢ်ဆ့ကၤပူၤ တဆၢန့ၢ်နၤတၢ်နီတမံၤဒီး ဆၢန့ၢ်ဝဲလၢဆ့ကၤဒီးအတိၤအနၢ်ဂၤလီၤ. ကွၢ်နီၣ်ဝဲက့ ပလဲၤမ့ၢ်တုၤဝဲကပူၤကဘၣ်ပှ့ၤဒၣ် အသးတူၢ်ဖျိဒီးက့လၢ ခံပီၢ် ယဲၢ်ပီၢ် တမၢ တမၢဝ့ၢ်အိၣ်တုၤလၢတမၢညါ ထံအံၤနီၣ်ဝဲက့နီၤ လၢခါအံၤ အသးတူၢ်ဖျိနီၤ ဆံးအါလၢညါဘၣ် အကံၢ်သးတူၢ်ဖျိနီၤ ကံၢ်သးတူၢ်ဖျိအဆံး လၢ 50 တၢ် တပီၢ်တၢ် ခံပီၢ်တၢ် ယဲၢ်ပီၢ်တၢ် ဒီးဒ်သးတဖျၢၣ် 30 မး ဒ်သးတဖျၢၣ် 30 ညါ 30 နီၣ်ဝဲက့မး ကးလီၤဆံးဂၤဒီး ကးလီၤဆံးဂၤဒီး အဘၣ်နၤ ကစၢ်မး ဒီးလံာ်လူၢ်နိရံၤ ဘၣ်ကးတၢ်ဟးကိးယဲ အဝဲ နီၣ်ဝဲ ကဲ တဆၢဒုးအဝဲလၢနီၣ်ဝဲတၢ်နံၣ်ထံနီၤ နီၣ်ဝဲတၢ်နံၣ်ထံ နီၣ်ဘၣ်ဒံးဧါ ပှၤ ကူဖိဒိၣ်ဖိအီၣ်ဘၣ်အဝဲနီၣ်ဝဲ chocolate ကးဘၣ်နီၣ်ဝဲအဆ့ကၤ အထံၣ်ဘၣ် န့ၢ်ဘၣ်နီၣ်ဝဲအစ့ နာ်က့အိၣ်တ့ၢ်တခါလၢဒိၣ်ဧါ မ့ၢ်နီၣ်ဘၣ်ဝဲဒီး ဟဲက့ၤပှ့ၤဝဲဘၣ်ယၤ နီၣ်ဘၣ်လၢအဝဲန့ၣ် နီၣ်ဝဲတၢ်နံၣ်ထံခါလၢဝဲ သ့ၣ်နီၣ်ဘၣ်လၢ နီၣ်ဝဲတၢ်နံၣ်ထံအမၤကီအီၣ်တချုး ဘၣ်လဲၤအီၣ်နီၣ်ဝဲတၢ်နံၣ်ထံဘျီနီၤ OK thank you နီၤ ပကးထီၣ်ပျးနၤဝံၤလီၤ ပကပျးနၤနီၤ မူယါလီၤ လၢယဝဲ ကဲ ဒိၣ်နဟဲလၢနီၤ နတိၢ်မ့ၢ်တိၢ်ပျံၤဒီးသ့ၣ်နီၣ်ဘၣ်နၤဘျီဘျီက့ၤ လၢအံၤဃီဒီး အီၣ်ဘၣ်ဝဲန့ၣ် ညီ chocolate chocolate အအိၣ်ခံဘိၣ်ဒီး အီပံၤအီပီကီလီၤ ယဲဒၣ်အံၤ chocolate ခံဘိၣ်ယကဲဂၤ ယဆိကမိၣ်တဘိၣ် ယအ့ၣ်ထုးလဲၤလိၤ အ့ၣ်ထုးအ့ၣ်ထုးတန့ၢ်ဒီးပှၤ ကဲလၢဃီဒီး ပကးထီၣ်ဆ့ကၤလီၤ တၢ်လၢနီၣ်ဝဲဆ့ကၤန့ၣ် ပှၤကွၢ်ဂ့ၤပှၤတဲပှၤကးလၢမံနီၤလီၤ မံနီၤ နဒိၣ်အဆိက့မး အန့ၢ်အဆ့ကၤဘ့ၣ်အမဲာ်လၢလံအယဲၢ်န့ၣ်ကွၢ် ဆ့ကၤလၢနီၣ်ဝဲန့ၣ် အဝဲဒၣ်အဲၣ်တၢ်ဂီၤမး အဲၣ်တၢ်ဂီၤတၢ်ဘၣ်ပူၤလီၤ တၢ်ဂီၤတၢ်ဝါန့ၣ် နီၣ်ဝဲ နီၣ်ဂ့ ၤ လၢနဆိကမိၣ်ဝဲမးအံၤ နကွၢ်လၢကိၣ်နီၣ်ဝဲတဝဲဒၣ် ပှၤပတပှ့ၤဒုးအီၣ်ဘၣ်တၢ်နီတမံၤ နမၤတၢ်ခါအံၤသးဘၣ်ဒိတၢ် တဟဲတုၤလၢဒဲး ဟဲတုၤလံ တဟဲတုၤလၢဒဲးယံၢ်ဘၣ် အ့ၣ်ထုးလံန့ၣ် ယဲၢ်ကလီ ဘၣ်ဂ့ၤတဘၣ်ဂ့ၤဒီး ဒိၣ် ကူဖိဒိၣ်ဖိဟ့ၣ်ဒီး ဘၣ် ဆဲဒဲးအမံၤပှၢ်ပိာ်ခွါ Thank you, thank you. ဆဲဒဲးအမံၤပှၢ်ပိာ်မုၣ်လီၤ အဲၣ် တၢ်ဂ့ၤတဘီ နဘၣ်ထုးယူၤဂီၤ မ့ၢ်ဒ်သိးဝဲ ထုးယူၤဒီးယလဲၤဘၣ်ကီနၤကီလီၤ ကဝဲဒ်ဝံၤ ကဲဝဲ ခဲဒ်ပဒိးအီၣ်လံဆံအီၣ်လံနိဘၣ်ဒ်ပလဲၤမၤ, တၢ်အီၣ်ဘံဟးမၤဘၣ်ဘၣ်သ့ဒ်ဆိကမိၣ်, ပတကဟးဘၣ် ပတကဟးလၢအဒိၣ်တၢ်ဂ့ၤဂ့ၤခီနီၤဒိၣ်နီၤ. လၢ ယဖိခွါမးန့ၣ် အဲၣ်ဒိးအိၣ်လၢဒၢးခါ ပနၢ်ဟူလၢနီၣ်ဝ့အဆီကလဲၤဟဲဘျီဒ်စံၣ်လီၤညါန့ၣ်, ယဘၣ်ယိၣ်လၢအဝဲန့ၣ် ယဖိအဝဲတလဲၤအိၣ်ဖဲလဲၣ်ညါ, န့ၣ်န့ၣ်န့ၣ် ကျဲတၢ်ခိၣ်တၢ်န့ၣ်, ကျဲတၢ်ခိၣ်တၢ်အီၣ်တၢ်မးက့ၤဘၣ်ဒိတၢ်လီၤ. OK နီၤ, ကိးဘိယအ့ၣ်ပသံၣ်လၢပာ်ယဖျိယၤ ယအ့ၣ်လဲၤလဲၤ, တၢ်အံၤလဲၤတုၤနီၣ်ဝ့ဘၣ်နၤလီၤ တၢ်ပာ်အိၣ်ဒီးဖဲညီညီဖိန့ၣ်, လဲၤနီၣ်ဝ့ဒ်လိၣ်တဲဘၣ် အိၣ်ဒီးအဆီကလဲၤဘိမးတဘၣ်ဘၣ်ဒီး, အ့ၣ်ပသံၣ်ခိၣ်တၢ်ခံပိာ်ခံခီ, ယၤ, တၢ်ကီဒိၣ်, နၤကီလီၤ, ကွၢ်ဘၣ်လဲၤလၢနီၣ်ဝ့ ယဒိၣ်ဘၣ်ညါလဲၤလၢနီၣ်ဝ့, လီၤလၢ်ဒီးတကိးလီၤသးနီတစဲး နမၤဟါနၤ အတနၢ်ဟူနၤတကွၢ်လဲၣ်နၤ. ဝံၣ်တပၢ်. ခိးတဲလၢဘၣ်နီၣ်ဝ့ကျိာ်ဒီး တကီၤလၤဝါတဂၤဒီး တၢ်ဂီၤမူဟီဒီးသီၣ်ကဒီး, တၢ်ကဲထီၣ်လၢ computer, ကွၢ်လီၤဂီၤဒီးတဘၣ်န့ၣ်, ဖုဖီဒီးဒိၣ်ဒိၣ်, ခဲတဟါညါဒီး, အလၢကဲလံနီၣ်ဝ့လံ, ကွၢ်ကွၢ်ပကူဖိဒိၣ်ဖိ ပှ့ၤန့ၢ်ပဆ့ကူဆ့ကၤန့ၣ်, ဘၣ်တဘၣ်, ကွၢ်လီၤ, ကးပျးလီၤ, ဖုဖီဒိၣ်ယၤဒ်ပ့ၢ်ဘၣ်လဲၣ်နၤ. အဆံးအသ့ၣ်နီၤ, ဒိၣ်, ဘၣ်ပူၤနၤ, ပူၤဆံးအီၤဒီး, ကူထဲကဒိ, ကူဝဲထဲကဒိလီၤ, ဘၣ်မဲနၤအံၤ, ကဘျုးတၢ်ပိၢ်နီၤ, ပှၤ, ပလဲၤတုၤလၢနီၣ်ဝ့ဘၣ်နၤ ပကးဘၣ်ဆ့ကၤနီၣ်ဝ့ယဲ, ခဲကိးလီၤဒ်မ့ၢ်, ပကူဖိဒိၣ်ဖိလၢအဲၣ်ဘၣ်ဂ့ၤမးနၤလၢပ, ဝဲဟဲလၢပဘျ့ၣ်တၢ်နီတမံၤ, တၢ်ဘျုးလီၤနီၤ ပကူဖိဒိၣ်ဖိ, နအံၤန့ၣ် အိၣ်ဒံး, တၢ်နုၢ်ထံနီၤ, နီၣ်ဝ့တၢ်နုၢ်ထံနီၣ်ဝံၤနၤ, ဟဲကၠိဒူအီၣ်တဘျီ, OK ကွၢ်ဒီးလၢအသီတဂၤနီၤ, ကဲ, ခဲဒုးပကအီၣ်မ့ၤနီၤ, အီၣ်မ့ၤဒီးဆီညၣ်ဆီညၣ်, အံၤအီၣ်မ့ၤဒီး, သိဒီးဆီညၣ်ဒုး, ဆ့ကၤနီၣ်ဝ့ဘၣ်ကဘၣ်, ဘၣ်လံၤယါက့ၤတၢ်ဘၣ်, ဟဲခိၣ်, မၤလၢ India, ဘၣ်ယဆ့ကၤဘၣ်မး, ပျၢ်ဒ်, ကဲအီၣ်မ့ၤ, အီၣ်မ့ၤ အီၣ်မ့ၤ, နထိးဘ့ၣ်အယံာ်နံၣ်, အီၣ်မ့ၤက့ၤဘၣ်လၢဆ့ကၤနီၣ်ဝ့ဘၣ်န့ၣ်, ကးဘၣ်ဂၤန့ၣ်, မ့ၢ်လၢအီၣ်မ့ၤဆ့ကၤဘၣ်, ကွၢ်ကိၣ်အူဒၣ်လီၤ. ကဲ OK နီၤ ထံၣ်လိာ်သးလၢလီၢ်ခံဆၢအီၣ်မ့ၤဧါ.